အိၣ်ဆူၣ်ချ့ကိးဂၤ R2K ပှၤဒိကနၣ်တၢ်ဖိခဲလၢာ်, တနံၤ 2025 နံၣ် လါဖ့ၤဘြူၤအါရံၤ 17 သီနံၤ လၢ R2K ကွဲၤလ့လိၤတၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပကပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ KNLA ဒီးသုးပာ်ဖှိၣ်တဖၣ် ထီၣ်ဒုးမၤန့ၢ်သုးကီၣ်ကးတၢ်သမံသမိးတြဲၤသုးကလၢၤသၢဖျၢၣ်လၢအိၣ်ဖဲ လွဲၢ်ဒိၣ်ကီၢ်ဆၣ်ပူၤတၢ်ကစီၣ်, ဖးအၣ်ဒီးဝ့ၢ်ကမၣ်မီကပၤ ဒူသဝီတဖၣ် သုးကီၣ်ကးခးတၢ်လၢကလံၤကျါဒီး ကျိဖးဒိၣ်တဖၣ်တၢ်ကစီၣ်, AA သုးပာ်ဖှိၣ်ဒီးသုးကီၣ်ကးအဘၢၣ်စၢၤ တၢ်ဒုးဆူၣ်ဖဲ ငသၣ်ကၠီကျိဖးဒိၣ်သုးကပၤတၢ်ကစီၣ်ဒီး တၢ်ကဘၣ်မၤရှဲပျီကွံာ် ဟါမၢ်ကရၢအဂ့ၢ် အမဲရကၤစံးဝဲတၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. 2025 နံၣ် လါဖ့ၤဘြူၤအါရံၤ 15 သီနံၤ ဟါ 12 နၣ်ရံၣ်ဆၢကတီၢ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးရ့ၣ် 9 ဒီး တၢ်ပၢၢ်ဆၢသုးပာ်ဖှိၣ်တဖၣ် ထီၣ်ဒုးမၤန့ၢ်ဝဲ သုးကီၣ်ကးတၢ်သမံသမိးတြဲၤသုးကလၢၤသၢဖျၢၣ်အဂ့ၢ် KNU လီၢ်ခၢၣ်သးပာ်ဖျါဃာ်ဝဲန့ၣ်လီၤ. KNU ကညီဒီကလုာ်စၢဖှိၣ်ကရၢ သုးက့နီၣ်ဂံၢ် 3 ကီၢ်ရ့ၣ်ချၢၣ်လွံၢ်ထူၣ် လွဲၢ်ဒိၣ်ကီၢ်ဆၣ်ဟီၣ်ကဝီၤပူၤ သုးန့ၢ်ဆူၣ်ထံကီၢ်တၢ်စိတၢ်ကမီၤ သုးကီၣ်ကး ခမရ 56 ဝး တီခိၣ်ရိၣ်မဲ သုးပာ်ဖှိၣ်တဖၣ်လၢဟဲဆီလီၤဃာ်သးဖဲ နယွဲပ့ၤ တီၣ်ဝံၤဒီး ပလိနိၣ်ဖိသဝီကပၤ သ့ၣ်ဖိကျါသီခါဖၠၣ် တၢ်သမံသမိးတြဲၤတဖၣ် ဘၣ်တၢ်ထီၣ်ဒုးမၤရှဲပျီကွံာ်အီၤန့ၣ်လီၤ. ဘၣ်ထွဲဒီးတၢ်ထီၣ်ဒုးမၤရှဲပျီကွံာ် သုးကီၣ်ကးတၢ်သမံသမိးတြဲၤသုးကလၢၤသၢဖျၢၣ်အဖီခိၣ် လွဲၢ်ဒိၣ်ကီၢ်ဆၣ် ပှၤဘၣ်မူဘၣ်ဒါစံးဘၣ် R2K ဒ်န့ၣ်လီၤ. တီၣ်ဝံၤဒီး ထဲတပ့ၤ ဒုၣ်ဒါသုးကလၢၤတဖၣ် တၢ်ဒွဲၣ်အူကွံာ်အီၤလီၤ. တၢ်ထီၣ်ခးဝံၤ တၢ်ဒွဲၣ်ကွံာ်ဝဲဒၣ်လီၤ. တၢ်မၤန့ၢ် 60 မမ commando စဲးပၠီတခိၣ်ဖဲ ပလိနိၣ်ဖိ သ့ၣ်ဖိကျါသီခါကၠိဒီး မ့မ့ၢ်လၢကျိဖိသဲခိၣ်န့ၣ် တၢ်မၤန့ၢ်အီၤဖဲ နယွဲပ့ၤလၢအဘူးဒီး ကၠီစိ ကါကျဲအဖီခိၣ်လီၤ. တၢ်ကဲထီၣ်သးန့ၣ် တၢ်ဆၢကတီၢ်တခီ တဒ်သိးဘၣ်အဂ့ၢ် လွဲၢ်ဒိၣ်ကီၢ်ဆၣ် ပှၤကတိၤတၢ်ပၢ ပဒိၣ်စီၤဝါမူစံးဝဲန့ၣ်လီၤ. တၢ်ထီၣ်ဒုးရှဲပျီကွံာ် သုးကီၣ်ကးတၢ်သမံသမိးတြဲၤသၢဖျၢၣ်အပူၤ သုးကီၣ်ကးအသုးဘၣ်သံဝဲဃုဂၤ ဘၣ်ဒိဝဲအါအဂီၢ်အသိး တၢ်မၤန့ၢ်စ့ၢ်ကီး 60 မမ commando စဲးပၠီတခိၣ်ပာ်ဃုာ် ကျိဖိယဲၢ်ခိၣ်ဒီး ကျိချံပှာ်သၣ်တဖၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. KNU လွဲၢ်ဒိၣ်ကီၢ်ဆၣ် တၢ်ပၢဟီၣ်ကဝီၤ ဝ့ၢ်မုၢ်ဃါပျီပၢကီၢ်သုးကလၢၤအပူၤ သုးကီၣ်ကးသုးတဖၣ်အိၣ်ဝဲဘၣ်ဆၣ် မ့မ့ၢ်လၢတၢ်မၤပှဲၤအါထီၣ်သုးဂံၢ်ဘါ ဟူးဂဲၤသုးဂ့ၢ်ဝီတဖၣ်တခီ တအိၣ်ဒံးဘၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. မ့မ့ၢ်လၢသုးကီၣ်ကးအသုးတဖၣ် ပညိၣ်ဒုးလီၢ်ကဝီၤကမျၢၢ်လၢ ခးလီၤကျိဖးဒိၣ်မ့ၢ်ဂ့ၤဒီး drone တၢ်ဒုးတဖၣ်တခီ အိၣ်ထီၣ်ဝဲကိးမုၢ်နံၤလီၤအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤဟီၣ်ကဝီၤ သုးက့နွံဘ့ၣ် ကီၢ်ရ့ၣ်နွံဘ့ၣ်အပူၤ စးထီၣ်လၢ 2025 နံၣ် လါယနူၤအါရံၤ 1 သီတုၤ 31 သီအနံၤ တလါထီၣ်ပူၤ တၢ်ဒုးကဲထီၣ်တ့ၢ်ဝဲလၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ကညီဒီကလုာ်ဂဲၤသးကရၢ KNDO တီခိၣ်ရိၣ်မဲ တၢ်ပၢၢ်ဆၢသုးပာ်ဖှိၣ်ဒီး သုးကီၣ်ကးအဘၢၣ်စၢၤခဲလၢာ်အိၣ်ဝဲ 44 ဘျီဝံၤ သုးကီၣ်ကးအသုးဘၣ်သံဝဲ 161 ဂၤဒီး ဘၣ်ဒိဝဲ 168 ဂၤအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. သုးကီၣ်ကးအသုးတဖၣ် ခးလီၤဒုးဝဲ ကညီကီၢ်စဲၣ် ဖၣ်ကီၢ်ဆၣ်ဒီး ဝ့ၢ်ကမၣ်မီအကပိာ်ကပၤ ဒူသဝီတဖၣ်အပူၤအိၣ်ဝဲအဂ့ၢ် ကညီဒီကလုာ်စၢဖှိၣ်ကရၢ သုးက့နီၣ်ဂံၢ် 5 ပှၤကတိၤတၢ်ပၢဒီး ဂံၢ်ခီၣ်ထံးတၢ်ကစီၣ်တဖၣ်တဲဝဲန့ၣ်လီၤ. ဖဲလါဖ့ၤဘြူၤအါရံၤ 15 သီတုၤ 16 သီအနံၤ လၢခံသီတီၢ်ပူၤ သုးကီၣ်ကးခးလီၤဝဲဒီးကျိဖးဒိၣ်တကးဘၣ် မၤစ့ၢ်ကီးဝဲကလံၤကျါတၢ်ခးလီၤတၢ်တဖၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ကမၣ်မီတၢ်တိာ်ကူၣ်ကျၢၤသုးကလၢၤ တီၤကလ့ဒီး မၠဲၣ်ကလ့သုးရ့ၣ်တဖၣ်ဒီး ဝၤဘူးဒီးကျၢၤသဂၢၢ်သုးကလၢၤတဖၣ်န့ၣ် ခးလီၤကျိဖးဒိၣ်ဖဲဃိၣ်လိာ်ကျိကပၤ ဝဲကၠံသဝီကရူၢ်ဒူသဝီတဖၣ်အပူၤဒီး လၢဝ့ၢ်ကမၣ်မီအကပိာ်ကပၤဒူသဝီတဖၣ်အပူၤအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. တၢ်ထီၣ်ဒုးမၤန့ၢ်ကတၢၢ်တံၢ်လံအဃိ တၢ်ကထီၣ်ဒုးကမၣ်မီအဂီၢ် ဆိကမိၣ်ဝဲလၢ ပှၤကလဲၤထီၣ်ဆူဒူသဝီတကပၤန့ၣ်လီၤ. တၢ်န့ၣ်အဃိ ပညိၣ်ဒုးဝဲဒူသဝီတဖၣ်အံၤလီၤ. ကျဲန့ၣ်အိၣ်လီၤ. ဘၣ်ယိၣ်ဝဲလၢအံၤတကပၤကထီၣ်ဒုးအီၤအဃိ ကမ့ၢ်ဒၣ်ပျံၤတၢ်ဝံၤ ခးနါစိၤတၢ်လီၤအဂ့ၢ် ဂံၢ်ခီၣ်ထံးတၢ်ကစီၣ်တဂၤတဲဝဲန့ၣ်လီၤ. သုးကီၣ်ကးအတၢ်ဒုးတဖၣ်အဃိ ဘၣ်ဘီၣ် ဘၣ်ဘှ့ကီဒီး ဝဲကၠံသဝီပာ်ဃုာ် သဝီကပိာ်ကပၤ ဒူဖိသဝီဖိဟံၣ်ဃီတဖၣ်ဘၣ်ဟီၣ်ကွံာ်ဝဲဝံၤ ပှၤလီၢ်ကဝီၤဖိအါတက့ၢ်န့ၣ် ပလဲၤဃ့ၢ်ပူၤဖျဲးအသးဆူ မၠဲၣ်ကၠံငူၣ် ရွှ့ၣ်ကိတဆီဒီး ဆူဖၣ်အၣ် လူပျဲၢ်တကပၤအဂ့ၢ် လီၢ်ကဝီၤဖိတဖၣ်တဲဝဲန့ၣ်လီၤ. ဖဲလါဖ့ၤဘြူၤအါရံၤ 15 သီအနံၤန့ၣ် ကဘီယူၤဟဲတ့ၢ်လီၤမ့ၣ်ပိၢ်လၢသဝီပူၤလီၤ. ခးလီၤစ့ၢ်ကီးကျိဖးဒိၣ်လီၤ. ဟံၣ်ဃီဟးဂီၤအိၣ်ဝဲန့ၣ်လီၤ. ပှၤကညီဒူတအိၣ်လၢၤဘၣ် ဃ့ၢ်ဖျိးကွံာ်လံအဂ့ၢ် ဝ့ၢ်ကမၣ်မီကပၤ ဝၤဘီၣ်သဝီပိာ်မုၣ်တဂၤတဲဝဲန့ၣ်လီၤ. KNU သုးက့နီၣ်ဂံၢ် 5 ပှၤတဲတၢ်ပၢသုးခိၣ်ဒိၣ်ဂီၤဂ့ၢ် စီၤကျၢၢ်ဒိၣ်စ့ၢ်ကီးတဲဝဲလၢ ခးလီၤကျိဖးဒိၣ်ဒီးကလံၤကျါဒုးယၤတဖၣ်န့ၣ်မ့ၢ်လီၤ. ဘၣ်မနုၤဃိလဲၣ်န့ၣ် ပျံၤတၢ်အဃိ ဟးမၤနါစိၤတၢ်လီၤအဂ့ၢ်န့ၣ်လီၤ. တၢ်လီၢ်လၢသုးကီၣ်ကးဒုးဝဲတဖၣ်န့ၣ် မ့ၢ် KNU သုးက့နီၣ်ဂံၢ် 1 ဒီးသုးက့နီၣ်ဂံၢ် 5 ဟီၣ်ကဝီၤအဆၢတဖၣ်ဝံၤ မ့ၢ်လီၢ်ကဝီၤအရ့ဒိၣ်လၢဒုးယၤဂ့ၢ်ဝီအဂီၢ်ဝံၤ ပှၤသ့ၣ်ညါဟီၣ်ခိၣ်ဂီၤတၢ်အိၣ်သးတဂၤတဲဝဲလီၤ. လီၢ်ကဝီၤတဖၣ်အံၤန့ၣ် အိၣ်သူၣ်လီၤအသးဖဲကမၣ်မီဝါဖိဒီးကျဲမုၢ်ဖီခိၣ်အကပိာ်ကပၤ ဃိာ်လိာ်ကျိကဲန့ၢ်ဝံၤ လၢကျဲဝဲအံၤတဆီ တၢ်လဲၤလီၤဆူတလၢၤကီၢ်စဲၣ်ဝ့ၢ်သထူၣ်သ့ၣ်အသိး လဲၤလီၤလၢကညီကီၢ်စဲၣ်ဝ့ၢ်ဖးအါသ့စ့ၢ်ကီးန့ၣ်လီၤ. ဧရာဝတီကီၢ်ခီ ဝ့ၢ်ငသၢကၠီ သုးကီၣ်ကးကျိဖးဒိၣ်သုး သၢလွံၢ်လွံၢ်ကပၤ ရခၢၣ်သုးမုၢ်ဒိၣ် AA လီၢ်ကဝီၤကမျၢၢ်တၢ်ဒီသဒၢသုးတဖၣ်ဒီး သုးကီၣ်ကးအဘၢၣ်စၢၤ တၢ်ဒုးဆူၣ်ထီၣ်ဝဲဝ့ၢ် သုးကီၣ်ကးတကပၤ တ့ၢ်လီၤမ့ၣ်ပိၢ်လၢကလံၤသဒၢအိၣ်အဂ့ၢ် လီၢ်ကဝီၤဖိတဖၣ်တဲဝဲန့ၣ်လီၤ. ဝ့ၢ်ငသၢကၠီလၢစီၤစုၤယံၤဒီး သၢလွံၢ်လွံၢ်ကျိဖးဒိၣ်သုး လွံၢ်မိုင်ဘျဲၣ် မြောက်စမ်းသဝီကပၤ သုးကီၣ်ကးဒီး AA သုးပာ်ဖှိၣ်တဖၣ်အဘၢၣ်စၢၤ ဖဲလါဖ့ၤဘြူၤအါရံၤ 14 သီအနံၤန့ၣ် တၢ်ဒုးစးထီၣ်ကဲထီၣ်ဝဲဝ့ၢ် ဖဲ 15 သီအနံၤန့ၣ် သုးကီၣ်ကးတကပၤ တ့ၢ်လီၤမ့ၣ်ပိၢ်လၢကလံၤသဒၢတဖၣ်အဂ့ၢ် တဲဝဲန့ၣ်လီၤ. လီၢ်ကဝီၤဖိတဂၤတဲဝဲလၢ လၢမြောက်စမ်းန့ၣ် တၢ်ဒုးကဲထီၣ်လီၤ. သုးကီၣ်ကးအသုးခီဆၢဝဲဆူၣ်ဆူၣ်ကလဲာ်လီၤ. တၢ်ဒုးဆူၣ်ဝဲလီၤ. ခးလီၤကျိဖးဒိၣ်အိၣ်အသိး တ့ၢ်လီၤမ့ၣ်ပိၢ်လၢကလံၤသဒၢစ့ၢ်ကီးအိၣ်ဝဲန့ၣ်လီၤ. AA ဒီးသုးပာ်ဖှိၣ်တဖၣ် ထီၣ်ဒုးမၤန့ၢ်ဃာ်ဝဲ ဧရာဝတီကီၢ်ခီပူၤ မကၠံစ့ၣ်ဒီးဘီမံၣ်ဟီၣ်ဂီၤတဖၣ်လၢဘူးဒီး ရခၢၣ်ကီၢ်စဲၣ် ကွၢ်ဝ့ၢ်ဝံၤ လၢကတီၢ်အံၤ ထီၣ်ဒုးဃီၤဝဲလၢ ငသၢကၠီ ယ့ၣ်ကၠံဒီးသးဘီကီၢ်ဆၣ်တကပၤန့ၣ်လီၤ. ပှၤလီၢ်ကမှံဖိတဂၤတဲဝဲလၢ ကမျၢၢ်တဖၣ်ဘၣ်ဃ့ၢ်ပူၤဖျဲးသးလီၤ. လၢဘီမံၣ်တကပၤ တၢ်ဒုးလီၤကဆှးဒီး အခဲအံၤဟဲက့ၤလၢငသၢကၠီတကပၤလီၤ. ထံၣ်ဘၣ်လၢသုးကီၣ်ကးဟဲက့ၤစိာ်လီၤ အပှၤသုးဖိလၢဘၣ်ဒိတဖၣ်အိၣ်ဝဲအဂ့ၢ်န့ၣ်လီၤ. AA အတၢ်ထီၣ်ဒုးဃီၤတဖၣ်န့ၣ် တမ့ၢ်လၢကဂုၤက့ၤခံဘၣ်မဲာ်ညါ သုးကီၣ်ကးကျိဖးဒိၣ်သုးကလၢၤ သၢလွံၢ်လွံၢ်န့ၣ် ထီၣ်ဒုးဝဲန့ၢ်သ့အဃိ အခဲအံၤတၢ်ဒုးဆူၣ်ထီၣ်ဝဲအဂ့ၢ် လီၢ်ကဝီၤဖိတဖၣ်တဲဝဲန့ၣ်လီၤ. ငသၢကၠီ သၢလွံၢ်လွံၢ်ကျိဖးဒိၣ်သုးကလၢၤပူၤ ဖဲအပူၤကွံာ်တယံာ်ဒံးဘၣ်န့ၣ် သုးကီၣ်ကးတ့ထီၣ်ကဘီယူၤဆံးလီၤအလီၢ်လၢ ဂ့ၢ်ဝီအူအပူၤဝံၤ လၢကတီၢ်အံၤတ့ထီၣ်စ့ၢ်ကီး တၢ်သူၣ်ထီၣ်လၢတၢ်တသ့ၣ်ညါလီၤတံၢ်တဖၣ်စ့ၢ်ကီးအိၣ်ဝဲအဂ့ၢ် လီၢ်ကဝီၤဖိတဖၣ်တဲဝဲန့ၣ်လီၤ. Hamas ကရၢန့ၣ် အိၣ်ဆၢထၢၣ်ဒ်သုးမုၢ်ဒိၣ်တဖုမ့တမ့ၢ် ပဒိၣ်တဖုအသိးတသ့ဘၣ်ဒီး တၢ်ကဘၣ်မၤရှဲပျီကွံာ်အဂ့ၢ် အမဲရကၤထံဂုၤကီၢ်ဂၤကိတိာ်တဲလီၤဝဲဖဲ မုၢ်အိၣ်ဘှံးနံၤအနံၤန့ၣ်လီၤ. Hamas ကရၢန့ၣ် မ့ၢ်အိၣ်ဆၢထၢၣ်ဆူညါဒ်ကရၢတဖုလၢ ပာ်လီၤသဲစးတၢ်ဘျၢမ့တမ့ၢ် ပြၢပြးဝဲမ့တမ့ၢ်ဘၣ်ဒီး မ့ၢ်အိၣ်ဆၢထၢၣ်ဒ်ကရၢတဖုလၢ မၤပျံၤမၤဖုးလၢဆူၣ်ဆူၣ်ကိၢ်ကိၢ်န့ၣ် တၢ်မုာ်တၢ်ခုၣ်အိၣ်ထီၣ်တသ့ဘၣ်အဂ့ၢ် Marco Rubio ထံၣ်လိာ်သးဒီး အံၣ်စရ့လးကိတိာ်ခိၣ်ကျၢၢ် Netanyahu ဖဲ Jerusalem ဆၢကတီၢ်စံးဝဲန့ၣ်လီၤ. အမဲရကၤထံဂုၤကီၢ်ဂၤကိတိာ်ဟဲတုၤဆိကတၢၢ်တဘျီဆူ မုၢ်ထီၣ်ခၢၣ်သးဟီၣ်ကဝီၤပူၤဝံၤ ကလဲၤဝဲဆူ UAE ဒီး Saudi Arabia ထံကီၢ်တဖၣ်အိၣ်ဝဲဘၣ်ဆၣ် မ့မ့ၢ်လၢကထံၣ်လိာ်သးဒီး Palestine ပှၤဘၣ်မူဘၣ်ဒါတဖၣ်တခီ တအိၣ်ဝဲဘၣ်န့ၣ်လီၤ. အါရၣ်ထံကီၢ်တဖၣ်ကတူၢ်လိာ်ဘၣ်ပှၤ Palestine တဖၣ်ဝံၤ မ့မ့ၢ်လၢ Gaza ဟီၣ်ကဝီၤတခီ ကဆီတလဲဟ့ၣ်လီၤဆူအမဲရကၤအအိၣ်အဂီၢ် အမဲရကၤကီၢ်ခိၣ် Trump ဃ့ထီၣ်ဃာ်ဝဲန့ၣ်လီၤ. ဒ်န့ၣ်အသိး Egypt ထံကီၢ်စ့ၢ်ကီး ကိးဃာ်ဝဲ အါရၣ်ထံကီၢ်တဖၣ် ပတီၢ်ထီတၢ်အိၣ်ဖှိၣ်ဖးဒိၣ်တခါဖဲ လါဖ့ၤဘြူၤအါရံၤ 27 သီအနံၤလၢ ကထံၣ်လိာ်တဲသကိးတၢ်ဘၣ်ထွဲ တၢ်တသူသူကွံာ်ပှၤ Palestine ဖိတဖၣ်ဒီး တၢ်ကမၤက့ၤတၢ်သူၣ်ထီၣ်ဆီလီၤတၢ်ဖံးတၢ်မၤတဖၣ်ဖဲ Gaza ဟီၣ်ကဝီၤပူၤအဂီၢ်န့ၣ်လီၤ. အါရၣ်ထံကီၢ်တဖၣ်ဃ့ထီၣ်ဃာ်ဝဲလၢ တၢ်ကသူၣ်ထီၣ် Palestine ထံကီၢ်လီၤဆီအဂီၢ်ဝံၤ အမဲရကၤပဒိၣ်စ့ၢ်ကီးတူၢ်လိာ်ဃာ်ဝဲန့ၣ်လီၤ.